လၢအဂ့ၤ ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ်ကိးဒံကိးဂၤ, တဂီၤညါဒ်ဆိကမိၣ်တပူၤဒီးကီၢ်ပယီၤ အတၢ်ကစီၣ်တၢ်ဂ့ၢ်တၢ်ကျိၤဘၣ်. ဘၣ်မနုၤအဃိသတးလဲၣ်န့ၣ်ဒီး တရူးအထံဂုၤကီၢ်ဂၤဝဲၤကျိၤခိၣ်တဂၤအံၤ လီၤဂာ်ဘၣ်ယၤလၢအအိၣ်ဒံးလၢကီၢ်ပယီၤပူၤလီၤ. ဖဲမဟါတနံၤန့ၣ် အဝဲအိၣ်ဒီးတၢ်ဟူးတၢ်ဂဲၤဒီတနံၤကျၢၤ ဒ်သိးဒီးပသ့ၣ်ညါအသိးန့ၣ်ဒီး အဝဲထံၣ်လီၤဝဲဒၣ်သးဒီး မင်းအောင်လှိုင် ထံၣ်လီၤသးဒီးပှၤခိၣ်ပှၤနၢ်လၢကီၢ်ပယီၤပူၤတဘျုးဂၤညါ, ကတိၤသကိးတၢ်ဂ့ၢ်တၢ်ကျိၤဒ်သိးဒီးယတဲပၠးဘၣ်တံၤသကိးသ့ၣ်တဖၣ်န့ၣ်ဒီး ဘၣ်ဃးဒီးထံဆၢကီၢ်ဆၢ ကီၢ်ခံဘ့ၣ်တၢ်မုာ်တၢ်ခုၣ် တၢ်ဒုးတၢ်ယၤသ့ၣ်တဖၣ်အဂ့ၢ်အကျိၤ ဝံၤဘျီန့ၣ်ဒီး ကတိၤဘၣ်ဃးဒီးတၢ်ကဃုထၢထီၣ်ကီၢ်ခိၣ်ကီၢ်နၢ်လၢကီၢ်ပယီၤခါဆူညါအဂ့ၢ်အကျိၤန့ၣ်လီၤ. အဝဲန့ၣ်မ့ၢ်ဝဲဒၣ် ဝၤအံၣ် အတၢ်ထံၣ်လီၤဝဲဒၣ်အသးဒီး မင်းအောင်လှိုင် အဃိသတးဒီးန့ၣ် ထံၣ်လီၤသးဒီး မင်းအောင်လှိုင် ဝံၤဘျီန့ၣ်ဒီး လဲၤထံၣ်လီၤကဒီးဝဲဒၣ်အသးဒီးကီၢ်ခိၣ်လီၢ်လံၤတဂၤ ပကိးအမံၤလၢသၣ်စွ့ၤန့ၣ်လီၤ. တၢ်ကစီၣ်တခါအံၤန့ၣ် အဝဲယဟံးန့ၢ်ဝဲဒၣ်လၢ Daily News Online အကွဲးလီၤဝဲဒၣ်တၢ်ကစီၣ်ခိၣ်တီတဲဝဲဒၣ် หวังอี้พบหารือตานฉ่วย ลั่นสนับสนุนเมียนมา คัดค้านการแทรกแซง ဒီးအဝဲန့ၣ်မ့ၢ်ဝဲဒၣ်တရူးအထံဂုၤကီၢ်ဂၤဝဲၤကျိၤခိၣ် လဲၤထံၣ်လီၤဝဲဒၣ်အသးဒီးသၣ်စွ့ၤ ဒီးအဝဲပာ်ဖျါထီၣ်ဝဲဒၣ်လၢဒ်လဲၣ်ဂ့ၤ ကဆီၣ်ထွဲဝဲဒၣ်ကီၢ်ပယီၤအံၤ ဝံၤဘျီန့ၣ် တြီထီဒါစ့ၢ်ကီးဝဲဒၣ်ထံဂုၤကီၢ်ဂၤ အတၢ်ဟဲဂီၤစုဂီၤခီၣ်ဘၣ်ဃးဒီးကီၢ်ပယီၤအဂ့ၢ်အကျိၤတၢ်အိၣ်သးသ့ၣ်တဖၣ်န့ၣ်လီၤ. တအဲၣ်ဝဲဒၣ်လၢထံဂုၤကီၢ်ဂၤသ့ၣ်တဖၣ် ကဟဲဂီၤစုဂီၤခီၣ်ဘၣ်ဃးဒီးတၢ်ဂ့ၢ်တၢ်ကျိၤ အကလုာ်ကလုာ်လၢအကဲထီၣ်သးလၢကီၢ်တဘ့ၣ်အံၤအပူၤဘၣ်န့ၣ်လီၤ. အခီပညီန့ၣ်ဒီး ပယီၤပဒိၣ်ကမၤသံပှၤထံဖိကီၢ်ဖိ ကခးလီၤကျိချံမျိာ်သၣ် လၢပှၤထံဖိကီၢ်ဖိအအိၣ်အၢအၢသီသီထဲလဲၣ် ကလူၤကျီသံ ကလူၤပဲာ်သံဒီၣ်ဃီပှၤသဝီဖိပှၤဝ့ၢ်ဖိဆံးအါလဲၣ် တရူးတအဲၣ်ပှၤဟဲဂီၤစုဂီၤခီၣ်ဘၣ်. အခီပညီန့ၣ် တူၢ်ဝဲဒၣ်န့ၢ်ကွၢ်ဝဲဒၣ်ကဲ တၢ်တဘၣ်ဒိတၢ်တဘၣ်ထံးအသူၣ်အသးအပှ့ၤကဖုကလ့ကမီနီတမံၤဘၣ်. အဃိသတးဒီးန့ၣ်ဒီး မ့ၢ်ကီၢ်တဘ့ၣ်လၢအဘ့ၣ်ဖးတီၢ်အနါဖးတီၢ် တဲကညီလၢအဂ့ၢ်ကျိၤလၢာ်တန့ၢ်ကတၢၢ်တသ့လၢၤဘၣ်န့ၣ်လီၤ. တၢ်ကစီၣ်န့ၣ်ဒီးကွဲးလီၤဝဲဒၣ်ဖဲတနံၤညါအံၤလီၤ 16 ဃိး 2024 ဖဲဂီၤခီ 9 နၣ်ရံၣ် 31 ပနံးန့ၣ်လီၤ. ကဲ အဝဲန့ၣ်ဒီးမ့ၢ်ဝဲဒၣ်တၢ်ကစီၣ်ခိၣ်တီနၤဧၢ. တၢ်ကစီၣ်န့ၣ်ဒီးအဝဲကွဲးကဒီးဝဲဒၣ်ဆူမဲာ်ညါ တဲဝဲဒၣ်လၢထံဂုၤကီၢ်ဂၤတၢ်ကစီၣ်ပာ်ဖျါထီၣ်ဝဲဒၣ်ဖဲတၢ်တဂီၤညါအံၤ ဖဲ 16 ဃိး 2024 အဝဲပှၤ report ထီၣ်တၢ်ကစီၣ်န့ၣ်ဒီး အိၣ်ဝဲဒၣ်လၢနေပြည်တော် လၢအဝဲဒၣ်ဖါတံၢ် မင်းအောင်လှိုင် အဒံၣ်ချံခီၣ်ထံးန့ၣ် အဝဲပာ်ဖျါထီၣ်ဝဲဒၣ်ကကအံၤ တဲဝဲဒၣ် ဝၤယံၣ် ဖဲမဟါတနံၤန့ၣ် အဝဲလဲၤ ဒ်အဝဲဒၣ်မ့ၢ်ဝဲ ထံဂုၤကီၢ်ဂၤဝဲၤကျိၤခိၣ်ဒီးမ့ၢ်စ့ၢ်ကီးဝဲဒၣ် CPC Communist Party အကမံးတံာ်တဂၤ အဝဲလဲၤထံၣ်လီၤဝဲဒၣ်အသးဒီးကီၢ်ခိၣ်လီၢ်လံၤ သုးခိၣ်ကျၢၢ်ဒိၣ်စိဒိၣ်ကမီၤ သန်းဆွေ ဒ်သိးဒီးပသ့ၣ်ညါအသိးလီၤ အဝဲအိၣ်ဒီးအလီၢ်လၤပတီၢ်ရၤမးက့ အစိၤအဆၢကတီၢ်ဖဲန့ၣ်အခါန့ၣ် အဆ့ကၤလိၤနကွၢ်န့ၣ်ဒုး ပှၤတၢ်ပနီၣ်သ့ၣ်တဖၣ်န့ၣ်ဒုးဘ့ၣ်ပှၢ်ကလာ်လီၤ. တခါဘၣ်တခါန့ၣ်ဒီးအိၣ်ဒီးအတၢ်ပနီၣ်ဒၣ်ဝဲစုာ်စုာ်လီၤ. ပှၤမ့မ့ၢ်ပှၤဖျိတၢ်ဒုးန့ၣ်ဒုး ကဒုးဘၣ်တၢ်ဒုးလၢကီၢ်အဘ့ၣ် 1000 ညါအံၤ ဆိကမိၣ်သးပှၤဝဲန့ၣ် အဘ့ၣ် 100 ဒုးကစှၤဒံး ကလဲၤဒုးဘၣ်တၢ်ကီၢ်လၢအဘ့ၣ် 1000 ညါ ယကွၢ်လၢအသးနါပှၢ်တၢ်ပာ်ပနီၣ်န့ၣ် ကယူၤဘၣ်ကလံၤထံးအဘျီလၢကလး ယကနၣ်ဃီ နီၢ်ကဘီယူၤသ့ နီၢ်ကါကဘၣ်သ့ ပှၤဝဲန့ၣ် နီၢ်ကဘီယူၤသ့ နီၢ်စဲးကဲးကဘၣ်သ့ နီၢ်ကါကဘၣ်သ့ နီၢ်ကဘီယူၤထံလာ်ကဘၣ်သ့ နီၢ်ကျီနီၢ်ပနၢ်မး ကဘၣ်နီၢ်ဝဲဒၣ်သ့ဒံး ဘၣ်မနုၤဃိသတးလဲၣ် မ့ၢ်ကွၢ်လၢတၢ်ပနီၣ်ဒုးတၢ်သ့တၢ်လၢာ်လီၤဒီးပှၤတဂၤ အဝဲဒၣ်လဲၤထံၣ်လီၤဝဲဒၣ်အသးဒီး ဦးသန်းဆွေ န့ၣ်လီၤ. တၢ်ကစီၣ်န့ၣ်ဒီးကွဲးဝဲဒၣ်ကကအံၤ လၢအသုဝဲသ့ၣ်တဖၣ်ခံဂၤအတၢ်ကတိၤကမီၤကမဲာ် နံၤတိၢ်နံၤတဲာ်အဆၢကတီၢ်ခါန့ၣ်ဒီး အဝဲတဲဝဲဒၣ်ပဝဲဒၣ်တရူးကီၢ်န့ၣ် ပထီဒါဝဲဒၣ် ထံဂုၤကီၢ်ဂၤကီၢ်မုၢ်နုာ် ပှၤဝါဖံးဖိလၢအတၢ်ဟဲဂီၤစုဂီၤခီၣ်ဘၣ်ဃးဒီးကီၢ်ပယီၤအတၢ်ဂ့ၢ်တၢ်ကျိၤသ့ၣ်တဖၣ် အကလုာ်ကလုာ်လီၤ. တဲဝဲဒၣ်ပထီဒါတၢ်ဂ့ၢ်တၢ်ကျိၤတခါန့ၣ် အဃိသတးဒီးန့ၣ်ဒီး ဘၣ်ဃးဒီးတၢ်ဖံးတၢ်မၤကကအံၤန့ၣ် ပဝဲဒၣ်တရူးသ့ၣ်တဖၣ်ပတထံၣ်ဃုာ်ဘၣ်. ဝံၤဘျီန့ၣ်ဒီးတဲဝဲဒၣ်လၢ တကးဒံးဘၣ် တမ့ၢ်ထဲတၢ်ဂီၤစုဂီၤခီၣ်ဘၣ် တဲဝဲတၢ်ကတိၤလၢအအၢအသီ လၢအဒုးဟးဂီၤဝဲဒၣ် မင်းအောင်လှိုင် အမဲာ်သၣ်မ့ၢ်ဂ့ၤ လၢအဒုးဟးဂီၤဝဲဒၣ်ကီၢ်ပယီၤတဘ့ၣ်အံၤအမဲာ်သၣ်မ့ၢ်ဂ့ၤန့ၣ် ပတူၢ်လိာ်အီၤတန့ၢ်ဘၣ်န့ၣ်လီၤ. နပှၤတၢ်ဒီပုၢ်ဒီဝဲၢ်တကဘၣ်အဲၣ်လိာ်သးတဘၢဘၢညါသု, အဝဲန့ၣ်မးဒီးပတဲဝဲဒၣ်လၢဆဲးသွံၣ်အီၣ်ညၣ် ထီၣ်ခးဝဲဒၣ်လၢလၢကၠီကၠီလီၤ. တအဲၣ်ပှၤဟဲဂီၤစုဂီၤခီၣ် တအဲၣ်ပှၤဟဲတဲဆူးတဲဆါ ကီၢ်ပယီၤတဘ့ၣ်အံၤဘၣ်. တဲဝဲဒၣ်တၢ်စံးတၢ်ကတိၤဒ်န့ၣ်န့ၣ် မ့ၢ်တၢ်မၤလီၤရၢၢ်လီၤစၢၢ်ဝဲဒၣ် ကီၢ်ဃံကီၢ်လၤတဘ့ၣ်အံၤအမံၤအသၣ်န့ၣ်လီၤ. မၤတခီ ကွၢ်ဖဲသုဘၣ်သးတဲန့ၣ် တၢ်ပှၤတဲဝဲဒၣ်တၢ်ပှၤပျုၢ် အဝဲဒၣ်တၢ်လၢပှၤတပံဘၣ်ဒီးတကိးအိၣ်လၢပှၤတပံဘၣ်လီၤ. ပှၤတကျိးဘၣ်ဒီးတကိးအိၣ်လၢပှၤတကျိးဘၣ်လီၤ. ယဆိကမိၣ်သးကမ့ၢ်တၢ်တဒူၣ်အံၤလီၤ. ဝံၤဘျီန့ၣ်ဒီး တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ တဲဝဲဒၣ်လၢပဝဲဒၣ်တရူးကီၢ်န့ၣ် ပကဆီၣ်ထွဲဝဲဒၣ် ကီၢ်ပယီၤတဘ့ၣ်အံၤ ဒ်အမ့ၢ်ထံကီၢ်လၢအအိၣ်ဒီးတၢ်သဘျ့တဘ့ၣ်အသိး တဲဝဲဒၣ်ကကးန့ၣ် ဝံၤဘျီန့ၣ်ဒီး တဲဝဲဒၣ်လၢ ပကမၤစၢၤစ့ၢ်ကီးပယီၤ လၢအဝဲဒၣ်ခါခါအံၤန့ၣ် ဂုာ်ကျဲးစၢးဝဲဒၣ် လၢအကီၢ်တဘ့ၣ်ပူၤအံၤန့ၣ် ကအိၣ်က့ၤဒီးတၢ်သူၣ်တဖျၢၣ်ဃီတၢ်သးတဖျၢၣ်ဃီ လၢထံကီၢ်လံာ်တၢ်သိၣ်တၢ်သီတဘ့ၣ်ဃီအတၢ်ပၢတၢ်ပြးအဖီလာ် ဝံၤဘျီန့ၣ် တဲဝဲဒၣ်တၢ်ကဃုထၢ လၢကဟဲတုၤဝဲဒၣ်ခါဆူညါအံၤ ဒီးတဲဝဲဒၣ်လၢပဆီၣ်ထွဲစ့ၢ်ကီး ဒ်သိးဒီးထံကီၢ်အဝဲအံၤန့ၣ် ကနုာ်လီၤကဒါက့ၤဆူ democracy တဘျီကဒီးန့ၣ်လီၤ. အဝဲန့ၣ်ဒီးတဲတၢ်ဒီး ပကနၣ်ဘၣ်ပကနၣ်မုာ်ဂ့ၤမး, အနီၢ်ကီၢ်န့ၣ်လၢတရူးကီၢ်ဒီးတမ့ၢ် democracy ဘၣ်ပှၤတဂၤ, မ့ၢ်ကီၢ်တဘ့ၣ်လၢပၢဆူၣ်ပၢစိးတၢ်က့လီၤ. အကီၢ်တဘ့ၣ်န့ၣ် မ့ၢ်တဲလိၤလိၤ ပှၤပရၢပဒိၣ်အကရူၢ်တအိၣ်ဘၣ်, ယိၤတဲဝဲ ไม่มีฝ่ายค้าน နฝ่ายค้าน အိၣ်နာ်က့နတဲအီၤတနၢၤဘၣ်, အကီၢ်တဘ့ၣ်န့ၣ်အိၣ်ထဲပဒိၣ်လဲၤလဲၤလီၤ. ပှၤလၢအတြီပဒိၣ်အကရူၢ်ကရၢအိၣ်တသ့ဘၣ်. ဝံၤဘျီန့ၣ် တၢ်ကစီၣ်န့ၣ် ကွဲးကဒီးဝဲဒၣ်ကကးအံၤ ပှၤခီဖျိလၢအဝဲဒၣ် ဝၣ်ယံၣ် အတၢ်ကတိၤသ့ၣ်တဖၣ်န့ၣ်ဒီး မုာ်သူၣ်မုာ်သးဘၣ်ဝဲဒၣ် အူသန်းဆွေ ဒိၣ်မးလီၤ. အပတီၢ်တုၤလၢပှီၢ်ပှီၢ်ပှၤဘၣ်ဒီး ယဆိကမိၣ်သး ပၢက့ၤအမဲာ်ထံဘူးဘူးတန့ၢ်ဘူးဘူးတန့ၢ်လၢၤဘၣ်ခီ, နီၢ်စံးကတိၤထီၣ်မၤဝဲဒၣ်ဒ်အံၤ တဲဝဲဒၣ် ယစံးဘျုးနၤဒိၣ်မးလီၤ ပုၢ်ဒ့တရူးဧၢ, လၢနတၢ်ဆီၣ်ထွဲနတၢ်မၤစၢၤပှၤ နမၤစၢၤပကီၢ်ဃံကီၢ်လၤတဘ့ၣ်ထီဘိတဘိယူၢ်ဃီ တဲဝဲဒၣ် နမၤစၢၤပှၤကိးနၢၣ်ကိးကပၤဒဲး တဲဝဲဒၣ် လၢာ်ဃုာ်ဒီးအနၢၣ် လၢာ်ဃုာ်ဒီးအစ့ နီၢ်ဒီးအထိးနံဒီးအထိးနါသ့ၣ်ဘၣ်ခဲလၢာ်ခဲဆ့, နမၤစၢၤပှၤန့ၣ် တဲဝဲဒၣ် နတမုၢ်လၢ်တၢ်အဘျုး နတမုၢ်လၢ်တၢ်အဖှိၣ်ဘၣ်, ဒီးနမၤစၢၤပှၤန့ၣ် တမ့ၢ်တၢ်ဆၢကတီၢ်သၢသီဖးဖီတဂီၤမုၢ်ထူၣ်တမ့ၢ်ဘၣ် တဲဝဲဒၣ်, နမၤစၢၤပှၤန့ၣ်ယံာ်တ့ၢ်လံ, ယံာ်တ့ၢ်လံ. အဃိသတးဒီးန့ၣ် ပကပာ်တ့ၢ် တရူးအံၤ ဒ်အမ့ၢ်ဝဲဒၣ် ယိၤတဲဝဲ มิตรสหายฉันพี่น้อง မၤသးဒ်သိးဒီးတံၤသကိးအပတီၢ်မးတကးဒံးဘၣ် လၢပုၢ်လၢဝဲၢ်နီၢ်ဆိ တဲဝဲဒၣ်, ဒီးတကးဒံးစ့ၢ်ကီးဘၣ် တဲဝဲဒၣ် မ့ၢ်ထံမ့ၢ်ကီၢ်တဘ့ၣ် လၢကဲဝဲဒၣ်ကီၢ်ဒီပုၢ်ကီၢ်ဒီဝဲၢ်ဒီးကီၢ်ပယီၤန့ၣ်လီၤ. အဃိသတးဒီးန့ၣ်ဒီး တဲဝဲဒၣ်လၢကီၢ်ခံဘ့ၣ်အံၤန့ၣ် ပဝဲဒၣ်ပအိၣ်ဒီးတၢ်ရ့လိာ်မုာ်လိာ်သး လၢအဂ့ၤအဝါ ဒ်ပုၢ်ဒ်ဝဲၢ်ဒ်အံၤန့ၣ် ဖးယံာ်လံ တဲဝဲဒၣ် အဃိသတးဒီးန့ၣ် တဲဝဲဒၣ်လၢ ပတၢ်ရ့လိာ်မုာ်လိာ်သး ပတၢ်အဲၣ်တၢ်ကွံလိာ်သးလၢကီၢ်ခံဘ့ၣ်အံၤန့ၣ် ဖးထီဖးယွဲ ဒ်အံၤန့ၣ် တဲဝဲဒၣ်ဆူမဲာ်ညါ ပှၤဆီတလဲကွံာ် ပတၢ်ရ့လိာ်မုာ်လိာ် ပတၢ်အဲၣ်တၢ်ကွံလၢကီၢ်ခံဘ့ၣ်အံၤအဘၢၣ်စၢၤတသ့နီတဘျီလၢၤဘၣ်န့ၣ်လီၤ. မ့မ့ၢ်လၢသရၣ်ဒိၣ်ဖျီသးန့ၣ် ဒုးခါခါအံၤ သုကဲထီၣ်နီၢ်ဒီမါဝၤလံ လၢယွၤဒီးပှၤကညီအမဲာ်ညါန့ၣ် သုအၢၣ်လီၤတ့ၢ်လံသုသး သုဖှီၣ်မ့ၢ်ဂ့ၤ သုနးမ့ၢ်ဂ့ၤ မဲာ်ဘျီၣ်မ့ၢ်ဂ့ၤ ခီၣ်တူာ်မ့ၢ်ဂ့ၤ ဟုးဖၢကးမ့ၢ်ဂ့ၤ ဟုးဖၢလီၤကအိမ့ၢ်ဂ့ၤ သုကအဲၣ်လီၤသုသးတုၤလၢတၢ်သံထုးဖးသုတစုန့ၣ်လီၤ. အတၢ်န့ၣ်ဒီးအပတီၢ်ကလွဲၤတုၤလံန့ၣ်ညါ အဃိသတးဒီးန့ၣ်ဒီးမၤတဘၣ်ဘၣ် တၢ်တူၢ်နၢ်ဒီးကၢ်နၢၤတိလိာ်သးဒုးကဘၣ်မ့ၢ်ဝဲကအံၤလီၤ. ပှၤတဲဝဲဒၣ်ပှၤသံဒီးကၠူန့ၣ်ဒီးတိလိာ်သးဒီးကဘၣ်မ့ၢ်ဝဲဒၣ်ကအံၤန့ၣ်လီၤ. တၢ်ကစီၣ်န့ၣ်ဒီးကွဲးကဒီးဝဲဒၣ်ကအံၤ တဲဝဲဒၣ်လၢ ပတၢ်ရ့လိာ်မုာ်လိာ် လၢတရူးတကပၤ တဲဝဲဒၣ်ပတၢ်ရ့လိာ်မုာ်လိာ် လၢအပူၤကွံာ်န့ၣ်ဒုးဂ့ၤလံ ပကမၤဂ့ၤထီၣ်ဒံးဆူမဲာ်ညါရုရုန့ၣ်လီၤ. တဲဝဲဒၣ်ဘၣ်မနုၤအဃိသတးလဲၣ်န့ၣ် လၢတရူးဒီးပယီၤကီၢ်ခံဘ့ၣ်အံၤအဘၢၣ်စၢၤန့ၣ်ဒီး ပဘၣ်သဂၢၢ်ဒီးတၢ်နီၢ်ကီၢ်တၢ်ခဲကလုာ်ကလုာ် ဒ်သိးဒီးပတၢ်အဲၣ်တၢ်ကွံကဟးဂူာ်ဟးဂီၤလီၤမုၢ်လီၤဖးအဂီၢ်န့ၣ် ထံဂုၤကီၢ်ဂၤသ့ၣ်တဖၣ်န့ၣ် ခွဲးတိခွဲးတဲာ်ဆဲးတရူးဆဲးတရီးပှၤ နီၢ်နၢ်န့ၢ်ဒံးပှၤလဲၤခွဲးအီၣ်ဖျၢ ပှၤလဲၤလဲၤအီၣ်တၢ်ဒ့သ့ၣ်တဖၣ်န့ၣ်ဒ်အံၤ တဲဝဲဒၣ် ဘၣ်ဆၣ်သနာ်က့ဒီး တၢ်ကီတၢ်ခဲလၢပဘၣ်သဂၢၢ်အီၤ ပထံၣ်အီၤလၢပှၤဂၤတၢ်ဂီၤစုဂီၤခီၣ်သ့ၣ်တဖၣ်န့ၣ် မၤဟးဂီၤပတၢ်အဲၣ်တၢ်ကွံလၢကီၢ်ခံဘ့ၣ်အံၤ တန့ၢ်ဘၣ် တဲဝဲဒၣ်ကကန့ၣ် ဒ်ပှၤဆဲးတရံးဆဲးတရီးပှၤဒ်သိးလၢပကလီၤဖးပှၤခဲသူခဲဂီၤပှၤ ကဒ်သိးဒီးပကလီၤဖးအဂီၢ်န့ၣ် ပတၢ်အဲၣ်န့ၣ် ဒ်ပှံၤဒ်ကျၢၤအဲၣ်နထုးက့ၤတန့ၢ်လၢၤဘၣ် နန့ၣ်ဒီး super glue ဒ်အံၤ နအံၤအံၤ မၤဟၢကလးလီၤ တဲဝဲဒၣ်ကကန့ၣ် နၤ တၢ်တခါအံၤဒီး ဒ်တဲဒီးယကနၣ်ဒ်တသ့ဘၣ် ဘၣ်ဆၣ်နာ်က့ဒီး တၢ်ကွဲးဝဲဒၣ်ကကန့ၣ်မး အဃိသတးဒီးန့ၣ် တဲဝဲဒၣ် ပဝဲဒၣ်တရူးန့ၣ်ဒုး ပပာ်လုၢ်ပာ်ပှ့ၤထီဘိလီၤဘၣ်ဃးဒီးကီၢ်ခံဘ့ၣ်အံၤအတၢ်ရ့လိာ်မုာ်လိာ်သးန့ၣ် ပကဟံးဃာ်စိာ်မူစိာ်ဂဲၤအီၤ တုၤလၢအကတၢၢ် တုၤလၢတၢ်လၢတၢ်ပှဲၤတစုန့ၣ်တက့ၢ်. တဲတၢ်ခါလီၤလၢသရၣ်စံၣ်တဲၤတဲလီၤတၢ်ဂီၤ အဃိသတးဒီးန့ၣ်ဒီး မၤတဘၣ်ဘၣ် အဝဲန့ၣ်ဒီးမ့ၢ်ဝဲဒၣ် ကီၢ်ခံဘ့ၣ် အတၢ်ထံၣ်လိာ်သး အနီၢ်ကီၢ်န့ၣ်ဒုး မ့ၢ်တိၢ်လိာ်သးဒီးမ့ၢ်အီၤလၢ ဆိကမိၣ်သးကဘၣ်တဲဒၣ်အါန့ၢ်ဒံး အအံၤန့ၣ်သးစူၤတၢ်လီၤ မ့မ့ၢ်တၢ်တမံၤတၢ်တလါန့ၣ်ဒၣ် ကဘီကတုၤလၢဝါဃီလဲၣ် ပှၤဝဲန့ၣ် အတၢ်မၤကဝံၤလီၤဒံးဘၣ် တၢ်ပှၤ 90 တနံၣ်လံ ကကသါဘၣ်ဒံးပှဲၤနံၣ်လဲၣ် တယၤတဘၣ်ဘၣ်. အဝဲန့ၣ်ဒီးမ့ၢ်ဝဲဒၣ်အတၢ်ထံၣ်လိာ်သးဒီးသးစူၤအဂီၢ်န့ၣ်လီၤ. အဝဲ အတၢ်ထံၣ်လိာ်သးဒီးသးစူၤအဆၢကတီၢ်န့ၣ်လီၤ. ဝံၤဘျီန့ၣ်ဒီး တၢ်ကစီၣ်ကွဲးက့ၤဝဲဒၣ်လၢအကတၢၢ်န့ၣ်ဒီး တဲဝဲဒၣ်လၢ တချုးလၢအဝဲဒၣ် ဝၣ်ယံၣ်တဂၤအံၤ ထံၣ်လိာ်သးဒီးသးစူၤဘၣ်န့ၣ်ဒီး အဝဲဒၣ် ပကတဲတ့ၢ်မးလၢ တရူး ထံဂုၤကီၢ်ဂၤဝဲၤကျိၤခိၣ်အံၤန့ၣ်ဒီး တိၢ်လီၤစ့ၢ်ကီးဝဲဒၣ်အသးဒီး မင်းအောင်လှိုင် ဒ်သိးယတဲလၢအတိၢ်ခိၣ်န့ၣ် ဒီးပှၤခိၣ်ဒိၣ်ပှၤနီၣ်ထီ တဘျုးဂၤညါ တိၢ်လီၤစ့ၢ်ကီးသးဒီးကိးဝဲဒၣ် အူလွင်ဦး ကဲဝဲဒၣ်ကီၢ်ခိၣ်ခံလၢကီၢ်ပယီၤအပူၤ ဒီးမ့ၢ်စ့ၢ်ကီးဝဲဒၣ်ထံဂုၤကီၢ်ဂၤအဝဲၤကျိၤလၢကီၢ်ပယီၤပူၤဝံၤလံစ့ၢ်ကီးန့ၣ်လီၤ. အခီပညီန့ၣ်ဒီး သုဝဲသ့ၣ်တဖၣ်ထံၣ်လီၤဝဲဒၣ်အသးဒီး မင်းအောင်လှိုင် ဒီး အူလွင်ဦး ဒီးပဒိၣ်ပပှၢ်လၢအဂုၤအဂၤ ခိၣ်ဒိၣ်နီၣ်ထီသ့ၣ်တဖၣ်ဝံၤမး ဟဲတိၢ်လီၤဝဲဒၣ်အသးဒီးသးစူၤန့ၣ်လီၤ. ဝံၤဘျီန့ၣ်ဒီး ခံဂၤန့ၣ် ပှၤဧၢ ထံၣ်လီၤသးဘျီန့ၣ် ကတိၤသကိးမး နီၢ်တၢ်အဲၣ်တၢ်ကွံဂ့ၢ်ကျိၤဒ်န့ၣ် လၢတန့ၢ်ကတၢၢ်တသ့လၢၤဘၣ်. သးပုၢ်ဒ့တဂၤဒ်မ့ၢ်နၢအုၣ်မ့ၢ်နၢဖုးဘၣ်ဆၣ်နာ်က့ၤဒီး မ့မ့ၢ်လၢသးဂီၢ်န့ၣ်ဒ်တနၢအုၣ်တနၢဖုးဘၣ် နၢမူနၢသးထီဘိလီၤ တဲဝဲဒၣ်ကကန့ၣ် မၤတခီဘၣ်နီတမံၤဘၣ်. ပှၤလၢသုတၢ်အဲၣ်တၢ်ကွံန့ၣ်ဒီး မ်ကအိၣ်ဂၢၢ်ဆိးကျၢၤတက့ၢ်. အဝဲန့ၣ်ဒီး အဝဲတၢ်ကစီၣ်တနီၤနီၤန့ၣ်ဒီး ဟဲဝဲဒၣ်လၢ Daily News Online ဟံးန့ၢ်ဝဲဒၣ်လၢ စ့ၣ်မူ တရူးအတၢ်ကစီၣ်သန့တခါပာ်ဖျါထီၣ်ဝဲဒၣ်န့ၣ်လီၤ. အဝဲအံၤမ့ၢ်ဝဲဒၣ်တဂီၤညါတၢ်ကစီၣ် ပာ်ဖျါဒုးသ့ၣ်ညါတံၤသကိးသ့ၣ်တဖၣ်ထဲအံၤလီၤ. တၢ်ဘျုး.